ခဲကအီၣ်ဂၤဒီးလီၤ. အဝဲဒၣ်ဒီးယဝဲလဲၤခးအီၣ်လံၣ်ဘီ, အိၣ်လံၣ်ဘီ, ဒီးလံ ဒီးဝဲဒီး ဟးန့ၣ်လီၤ, အံၣ်ခါ ဟဲဟဲဟီဟီလီၤ, ခါကဲ, လၢန့ၣ်တၢ်တိၢ်မးလဲၣ်မိၢ်ဝဲ, ခီဖျိတၢ်အံၤလူကံတၢ်ခါဒီးတၢ်ချီ, လဲၤဝဲဒိၣ် လဲၤဝဲဒိၣ်, ပှၤ baby ဒိ ယဖိမုၣ်အီၣ်မ့ၤဒၣ်ပၢ်, ပာ်ဖဲမးလဲၣ် နီၢ်တၢ်န့ၣ်, အိၣ်ဒ်တအီၣ်ညါန့ၣ် တၢ်လၢတၢ်ချၢဃံလီၤ မ့ၢ်အိၣ်အဂၤအါလီၤဒ်ပှဲၤတံၢ်ဂၤဒီးဃီကံလီၤ, အမုာ်မး အီၣ်အါဂၤဒီးဝံၣ်မး တဲဝဲ, အံၤလၢခါန့ၣ် ယပၢ်ကီၢ်ထီၣ်ညါ အံၤဝံၣ်ဧါ, အါန့ၣ် မ့ၢ်အီၣ်, အီၣ်ဘဲရၣ် အူဟဲဟဲ, အီ ၣ်လံဘဲရၣ်, ဝံၣ်အဘံ, အမၤထံန့ၣ်လၢပှၤကျါန့ၣ်, ကွၢ်ဟးပၢ်, အဘ့ၣ်မး, ဘ့ၣ်မ့ၢ်မးန့ၣ်ဘၣ်လံ, ညိဒီဒူၣ်ဒ်တကီဟံၣ်မ့ၢ်အီၤလီၤန့ၣ် ဟဲကၠီလီၤ ဟဲကၠီလီၤ, လၢအံၤမူဆိလဲလဲဘၣ်ကျါ, တဒၢ ဆံးနၤ ဆံးနၤ, အဲၣ်ဒၣ်နၤဆံးနီၤနၤတူၢ်တၢ်လဲၣ်ယပူၤဧါ, ဆံးနီၤ ဆံးနီၤ ယဆံးနီၤဘၣ်ယဲ, အီၣ်ဒံးဘၣ် ယဒိတၢ်ဂီၤမူ, ယအီၣ်တကဲဒံးဘၣ်, အီၣ်ဒံး အီၣ်ဒံး, အီၣ်ဝံၤအပၢ်, ဘဲဝဲနၤဘဲလီၤ, ဖးယီၤပှၤ, ဖးယီၤပှၤ, အီၣ်သကိးဒီးပုၢ်ဒီးဝဲၢ်ဒီးဒိၣ်ဖိအံၤ ဒီးမိၢ်ဒီးပၢ်အံၤဝံၣ်မး, အီၣ်ဒၣ်ချၢဘူၣ်ဆၢထၢၣ်ခဲလီၤ ခဲကိးတစဲးလီၤန့ၣ် အီၣ်တဘူၣ်လၢၤဘၣ်, တၢ်မ့ၢ်ချံလီၤဘျီ ယဝဲအီၣ်မ့ၢ်အါ ဟံးမ့ၢ်မ့ၢ်အါ, ဝဲကဒီးဘျီလီၤထံန့ၣ် ဘျီလီၤထံန့ၣ်, လိၣ် tissue ဒံးဧါ, ပတူၢ်လီၤက့လဲၣ်နီၤ ယဝဲနီၤ, တၢ်ဘျုးတၢ်ဖှိၣ်လီၤ ယကအီၣ်မ့ၤက့လီၤ ယဲယကပာ်ပတုာ်ယတၢ်ဂီၤမူလီၤ ယကကွၢ်လီၤသုအတၢၢ်လီၤအံၤ, ဝံၣ်ရၣ်, တၢ်ဒီးချီအံၤ, တနံၤအံၤသူဝဲဒၣ်ဂ့ၤဘၣ် ယဝံၣ်ဘၣ်လူတၢ်ဖိထံဆူၣ်လီၤယဲ, ဘဲရၣ်အံၤ, လူဝဲတၢ်ဖိထံန့ၣ်, ဝါ ဂံၢ်ဘါလၢယဘၣ်စံၣ်ရၣ်စံၣ်တကျါ, တကျါ, အံၤ အိၣ်ပှဲၤဟံၣ်ဖိ, OK တၢ်ဘျုးတၢ်ဖှိၣ်လၢသုဟံၣ်ဂံၢ်ဘါဒီးကွၢ်ကီးဖံဖိဃီဖိတၢ်ဂီၤမူနီၤ တၢ်ဘျုး bye bye.